နၤလၢအဂ့ၤ တမူတကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံနီၢ်ဂၤဒဲးနီၤ, တနံၤညါအံၤ ယကဟဲဖးဖျါထီၣ်တၢ်ကစီၣ်တစဲးဖိ, တၢ်ကစီၣ်န့ၣ် ယကွဲးဃာ်လၢ 23 သီလံ, အဝဲရၤလီၤသးလၢယွၤတၢ်ကစီၣ် လၢ ข่าวสด လၢ 23 သီလံ ဘၣ်ဆၣ်နာ်က့ဒီးခီဖျိလၢ တၢ်ဖံးတၢ်မၤအါအဃိသတးဒီး တဖးဖျါထီၣ်န့ၢ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်လၢတၢ်ကစီၣ်ဘၣ်. တခီညါအံၤ အဝဲမၤလၢတၢ်မၤဘူၣ်အကျိၤအါတစဲးဖိနီၤ ခီဖျိလၢလါဘိကလၢာ်လံ, ဒီပုၢ်ဒီဝဲၢ်လၢလီၤအဲၣ်လီၤကွံသ့ၣ်တဖၣ်ဒီး ကရီဆှၢဃီၤတၢ်မၤဘူၣ်, အဃိသတးဒီး စံၣ်ထီၣ်ထီၣ်စံၣ်လီၤလီၤဒီးပှၤတၢ်မၤဘူၣ်တဖၣ်အဂ့ၢ် မ့ၢ်ဘျီဒီး ဖးဖျါထီၣ်ဒီးပှၤမၤဘူၣ်တၢ်သ့ၣ်တဖၣ်အမံၤအသၣ်အဃိသတးဒီး တၢ်ဆၢကတီၢ်လၢ အဝဲဟးဃုတၢ်ဆၢကတီၢ်လီၤစှၤတစဲးဖိ, ဒီးတၢ်ကစီၣ်အိၣ်နာ်က့ကွဲးဖးတချုးလၢၤဘၣ်. တၢ်ကစီၣ်န့ၣ် ဟံးန့ၢ်လၢ ข่าวสด ကွဲးဝဲဒၣ်ဖဲ 23/2/2019 နီၤ ကွဲးဝဲဒၣ်ဒ်အံၤ တၢ်ကဘှီဘၣ်ထံကီၢ်လံာ်တၢ်သိၣ်တၢ်သီ ပတုာ်ဃာ်အသး မ့ၢ်လၢပယီၤသုးခိၣ်သၢဂၤတြီဝဲဒၣ်န့ၣ်လီၤ. အခီပညီန့ၣ် ဒ်သိးဒီးပနၢ်ဟူတ့ၢ်လံလၢအပူၤကွံာ်အသိးနီၤ, အဝဲ အောင်ဆန်းစုကြည် အပဒိၣ်န့ၣ် ကိးကးဝဲဒၣ်လၢကဘှီဘၣ်က့ၤဝဲဒၣ်ကီၢ်ပယီၤအတၢ်ပၢတၢ်ပြးအထံကီၢ်တၢ်သိၣ်တၢ်သီအလံာ်, ဘၣ်ဆၣ်သနာ်က့ဒီး တဲဝဲဒၣ်ပတုာ်ဃာ်အသးန့ၣ်လီၤ. မ့ၢ်လၢပယီၤသုးခိၣ်သၢဂၤတြီဝဲဒၣ်န့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်အခိၣ်တီ, ကွဲးဝဲဒၣ်ဒ်အံၤ 23/2/2019 AFP အတၢ်ကစီၣ်ပာ်ဖျါဝဲဒၣ်လၢ ပယီၤအသုးခၢၣ်စး ဟဲထီၣ်ပာ်ဖျါဝဲဒၣ် ဖဲကီၢ်ပယီၤသုးအဝဲၤလီၢ်ခိၣ်သ့ၣ် ဖဲဝ့ၢ်တကူၣ် စံးဝဲဒၣ်လၢ ကတြီတၢ်ဂုာ်ကျဲးစၢးလၢတၢ်ကဆီတလဲထံကီၢ်လံာ်အတၢ်သိၣ်တၢ်သီတၢ်ပၢတၢ်ပြး ဖဲနံၣ် 2008 လၢ ဘၣ်တၢ်တီခိၣ်ရိၣ်မဲအီၤလၢ NLD အပဒိၣ်န့ၣ်လီၤ. အခီပညီန့ၣ် NLD အပဒိၣ်န့ၣ် တီခိၣ်ရိၣ်မဲဝဲဒၣ်လၢကဘှီဘၣ်က့ၤဝဲဒၣ် ကီၢ်ပယီၤအလံာ်တၢ်ပၢတၢ်ပြးတၢ်သိၣ်တၢ်သီန့ၣ်လီၤ. ယိၤကိးဝဲဒၣ်လၢ รัฐธรรมนูญ နီၤ. ကွဲးကဒီးဆူမဲာ်ညါဒ်အံၤ ပှၤဟဲပာ်ဖျါထီၣ်တၢ်တဘျီအံၤ ပှၤတၢတဂၤန့ၣ် မ့ၢ်ဝဲဒၣ် တၢန့ၣ် သုးခိၣ် စိမ့တူ, စိမ့တူ, ခံဂၤတဂၤန့ၣ် သုးခိၣ်စိဖၠ့အူ, သၢဂၤတဂၤန့ၣ် သုးခိၣ်တူတူကံ, ပှၤသၢဂၤအံၤ တဲဝဲ မ့ၢ်သုးလၢအဘၣ်ဃးဒီးသုးမုၢ်ဒိၣ်တၢ်ကစီၣ်တကပၤန့ၣ်လီၤ. ဘၣ်ဃးလၢယိၤတဲဝဲဒၣ်လၢ ข่าวกรองข้อมูลข่าวสาร တခီ, အဝဲန့ၣ်သုးသၢဂၤအံၤလၢအဘၣ်ဃးဒီးတၢ်ကစီၣ်တကပၤန့ၣ်လီၤ. သုးခိၣ်တူတူကံစံးဝဲဒၣ် ကမံးတံာ် 45 ဂၤ ကဘှီဘၣ်လံာ်တၢ်သိၣ်တၢ်သီန့ၣ်တသ့ဘၣ်. သုးတတြီတၢ်ဘှီဘၣ်လံာ်တၢ်သိၣ်တၢ်သီဘၣ်. ဘၣ်ဆၣ် တဲဝဲဒၣ်တတြီဘၣ် အိၣ်ဒီးဘၣ်ဆၣ်တထံၣ်, ဘၣ်ဆၣ်အကျိၤအကျဲလၢတၢ်ကဘှီဘၣ်န့ၣ် အကျိၤအကျဲလၢတၢ်ကဘှီဘၣ်န့ၣ် တဘၣ်ဘျိးဘၣ်ဒါဘၣ် ဒီးအိၣ်လၢတၢ်သိၣ်တၢ်သီအချၢ, အဃိပဝဲသုးမုၢ်ဒိၣ်ပတြီဆၢ, ပတြီဆၢအီၤလၢာ်ဂံၢ်လၢာ်ဘါန့ၣ်လီၤ. အခီပညီန့ၣ် သုးမုၢ်ဒိၣ်န့ၣ် တဲဒၣ်လၢတြီဆၢလၢာ်ဂံၢ်လၢာ်ဘါ ဘၣ်ဃးဒီးတၢ်ကဘှီဘၣ်က့ၤဝဲဒၣ်ကီၢ်ပယီၤအလံာ်တၢ်သိၣ်တၢ်သီတၢ်ပၢတၢ်ပြးတဘ့ၣ်အံၤန့ၣ်လီၤ. အသူတၢ်ကတိၤန့ၣ် နကနၣ်ကွၢ်သ့ဂ့ၤမး, တဲဝဲဒၣ်လၢ ပတတြီတၢ်ဘှီဘၣ်လံာ်တၢ်သိၣ်တၢ်သီဘၣ်, ဘၣ်ဆၣ် အကျိၤအကျဲလၢတၢ်ကဘှီဘၣ်န့ၣ် တဘၣ်ဘျိးဘၣ်ဒါဘၣ်. န့ၣ် အဝဲသူဝဲတၢ်ကတိၤကၢ်န့ၣ်နၤဧၢ, သူဝဲဒၣ်တၢ်ကတိၤကၢ်န့ၣ်, ဝံၤဘျီန့ၣ် တဲဝဲဒၣ်တၢ်ဟဲပာ်ဖျါထီၣ်တဘျီအံၤ လိၤလီၤအသးဒီးသုးခိၣ်ကျၢၢ် မင်းအောင်လှိုင် ကီၢ်ပယီၤသုးခိၣ်ဖးဒိၣ် စံးတ့ၢ်ဝဲ ဒီး Asahi Shimbun အဝဲဒၣ်ဖုၣ်ခီၣ်အတၢ်ကစီၣ် လၢတဲဝဲဒၣ်ဘှီဘၣ်လံာ်တၢ်သိၣ်တၢ်သီသ့, ဘၣ်ဆၣ် မ်အသုတမ့ၢ်တၢ်ဂ့ၢ်လၢအရ့ဒိၣ်တဖၣ်တဂ့ၤ. အခီပညီလၢလံာ်တၢ်သိၣ်တၢ်သီတၢ်ပၢတၢ်ပြးပူၤန့ၣ် အိၣ်ဒီးတၢ်သိၣ်တၢ်သီတပတီၢ်ဘၣ်တပတီၢ်တခါဘၣ်တခါနီၤဖးလီၤဝဲဒၣ်, တဲဝဲဒၣ်လၢ မင်းအောင်လှိုင် တဲဝဲဒၣ်လၢနဘှီဘၣ်သ့, ဘၣ်ဆၣ်န့ၣ်ဒီးတၢ်ဂ့ၢ်ခိၣ်သ့ၣ်လၢလံာ်တၢ်သိၣ်တၢ်သီပူၤလၢအရ့ဒိၣ်သ့ၣ်တဖၣ်န့ၣ် ဘှီဘၣ်ဝဲတဂ့ၤ တဲဝဲဒၣ်. အဝဲန့ၣ်တယၤဘၣ်လီၤ. ဘှီဘၣ်တဂ့ၤ, သုတမ့ၢ်အဝဲဒၣ်တၢ်လၢအရ့ဒိၣ်တဖၣ်တဂ့ၤ. ကီၢ်ပယီၤလံာ်တၢ်သိၣ်တၢ်သီတၢ်ပၢတၢ်ပြး ဘၣ်တၢ်ကွဲးအီၤလၢသုးပဒိၣ် လၢပယီၤသုး စံးဝဲဒၣ်လၢပယီၤသုးကဘၣ်ပၢ ministry လၢအဘၣ်ဃးထံကီၢ်တၢ်ဂၢၢ်တၢ်ကျၢၤခဲလၢာ် เกี่ยวกับความมั่นคง ယိၤတဲဝဲဒၣ် လၢတၢ်ဂၢၢ်တၢ်ကျၢၤတကပၤန့ၣ် အဝဲဒၣ်တဲဝဲဒၣ်လၢ သုးန့ၣ် ကဘၣ်ပၢဝဲဒၣ်ခဲလၢာ် ဒီးသုးကဘၣ်အိၣ်ဒီးလီၢ်ဆ့ၣ်နီၤ လၢဘျီၣ်အပူၤ 125, ယတဲဝဲဒၣ်လၢ 25% ကဘၣ်အိၣ်ဒီးလီၢ်ဆ့ၣ်နီၤလၢဘျီၣ်အပူၤ, အဃိသုးအိၣ်ဒီးတၢ်စိကမီၤ လၢကတြီတၢ်ဘှီဘၣ်လံာ်တၢ်သိၣ်တၢ်သီ ပၢပြးအလံာ်သ့ၣ်တဖၣ်န့ၣ် သ့ဝဲဒၣ်န့ၣ်လီၤ. အဝဲအံၤန့ၣ် မ့ၢ်တၢ်ကစီၣ်လၢကွဲးဖျါထီၣ်ဝဲဒၣ်, မ့ၢ်တၢ်ကစီၣ်လၢအပူၤကွံာ်သၢသီလံ, ဘၣ်ဆၣ်နာ်က့ဒီးဟဲပာ်ဖျါထီၣ်န့ၢ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ် အစဲးခံတစဲးဖိဝံသးစူၤလီၤနီၤ. အဃိသတးဒီးတၢ်လၢပဘၣ်သ့ၣ်ညါန့ၣ်နီၤ, အောင်ဆန်းစုကြည် န့ၣ် ကီၣ်ကးဘှီဘၣ်လံာ်တၢ်ပြၢတၢ်ပြး, အခီပညီန့ၣ် ဘၣ်တထံၣ်ထံၣ်န့ၣ် ဒ်သိးဒီးတၢ်ပၢတၢ်ပြးတဲဝဲဒၣ်လၢ ပှၤပိာ်မုၣ် လၢအထီၣ်ပှၢ်ဒီးကီၢ်ချၢန့ၣ်, အထီၣ်ပှၢ်ဒီးပှၤကီၢ်ချၢန့ၣ် တၢ်ခွဲးတၢ်ယာ်တအိၣ်လၢကကဲထီၣ်ဘၣ်ကီၢ်ခိၣ်ဘၣ်. အဝဲန့ၣ်လိၤလိၤဝဲဒၣ်လၢ အောင်ဆန်းစုကြည် န့ၣ်လီၤ. အဃိသတးဒီး အောင်ဆန်းစုကြည် ကဲထီၣ်ဘၣ်ကီၢ်ခိၣ်တသ့ဘၣ်. ခီဖျိလၢ လံာ်တၢ်သိၣ်တၢ်သီတဘ့ၣ်အံၤန့ၣ် ကွဲးဃာ်ဝဲဒၣ်ဒ်န့ၣ်အသိးန့ၣ်လီၤ. အဃိသတးန့ၣ် တၢ်တတီၤအံၤန့ၣ် ကဘၣ်တၢ်ဘှီဘၣ်အီၤစ့ၢ်ကီး ဘၣ်ဆၣ်နာ်က့ ပယီၤသုးတဲဝဲဒၣ် no no, ဘှီဘၣ်တဂ့ၤ, မ့ၢ်ဘှီဘၣ်န့ၣ် ဘှီဘၣ်လၢအဆံးဆံးသ့ၣ်တဖၣ်န့ၣ် တၢ်ဂ့ၢ်လၢအရ့ဒိၣ်ယဲန့ၣ် နထီၣ်ဘူးနီတစဲးတဂ့ၤ တဲဝဲ. အဃိသတးဒီး ပကဘၣ်ခိးကွၢ်ကွၢ်ဒံးနီၤ, NLD အပဒိၣ်သ့ၣ်တဖၣ်န့ၣ် မ့ၢ်ကအိၣ်ဒီးအတၢ်စိတၢ်ကမီၤဆံးဒိၣ်လဲၣ် လၢပကတဲယၤလဲၣ် လၢကခါဃာ်အသးဒီးသုးသ့ၣ်တဖၣ်န့ၣ် ကန့ၢ်ထဲလဲၣ်, ပကဘၣ်ခိးကွၢ်, ဘၣ်ဆၣ်နာ်က့ဒီး ယကနၣ်ဒုးတကဲထီၣ်ဘၣ်, ဂ့ၤဂ့ၤန့ၣ် ပယီၤသုးန့ၣ် အန့ၣ်တၢ်စိတၢ်ကမီၤဒီးဖဲလီၤလီၤလီၤ. တဟါညါအံၤတနၤညါအံၤ ပာ်ဖျါထီၣ်ဆိဘၣ်စၢၤပှဲၤအံၤလီၤ. တၢ်ဘျုးလီၤ.